Okay တဘျီကဒီး ဟါလၢအဂ့ၤ ဒီပုၢ်ဝဲၢ်ကညီဖိ, ပှၤတၢ်ထံၣ်တၢ်ကစီၣ်တခါအံၤန့ၣ် အဲၣ်ဒိးဟဲတဲလီၤကွံာ်ကဒီပုၢ်ဝဲၢ်နီၤ ကိၢ်ကိၢ်လၢၤလၢၤခါလီၤနီၤ. စးထီၣ်လၢ ယသရၣ်သမါ မိၢ်ပၢ်ခိၣ်နၢ်သရၣ်သမါ ဒီးတံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, နာ်က့တၢ်တတီၤညါအံၤ မုာ်မးတခံဒံးဘၣ် ယဘၣ်အိးထီၣ်မ့ၣ်အူလံ ခီဖျိလၢတၢ်အၢၣ်တၢ်ခံးလီၤဒီးလီၤသီၣ်လီၤသဲနီၤ အဝဲဒၣ်အံၤ နံၣ်တနံၣ်လၢတၢ်ဆီတလဲအသး ဒီး သူၣ်လီၤလီဖျးမးလၢတၢ်ကိၢ်ခးဆၢကတီၢ် ဟီၣ်ခိၣ်ဆီတလဲအသး, ဟီၣ်ခိၣ်တရူးထီၣ်သးလံ တဲဝဲဒၣ်နီၤ. နီၣ်ဘၣ်လၢဖုသရၣ်ဒိၣ်တဲဝဲ ယနီၣ်ဘၣ်က့ၤတၢ်အကတၢၢ်တဖျၢၣ်လီၤ. ယိၤမုၣ်ပှၢ်ဒံးထီၣ်နၢ်ကါ, ဟီၣ်ခိၣ်တရူးထီၣ်အသး, နီၣ်ဘၣ်က့ၤအကတၢၢ်တထံးလီၤ. Okay တၢ်ကစီၣ်တခါအံၤ ဟဲဝဲဒၣ်လၢ สำนักข่าวชายขอบ ဒီးဟဲဝဲဒၣ်လၢသုးရၣ်ဆမၤနူအတၢ်ကစီၣ်လီၤတံၢ်လီၤဆဲး, အဝဲသ့ၣ်ကွဲးဝဲပာ်လီၤဝဲဒၣ်ဒီး ဟီၣ်ခိၣ်ဂီၤမူမူနီၢ်နီၢ်တၢ်လီၢ်တၢ်ကျဲလီၤ. ယဆိကမိၣ်ဒီပုၢ်ဝဲၢ်ဒီးကသ့ၣ်ညါဝဲဂ့ၤနီၢ်မယၤကၢတလၢနီၤ, မ့ၢ်ဒိးယၤဒီး ဖျါဂ့ၤကဲး ကွၢ်သ့ယၤသ့ၣ်ညါဘၣ်. ကီၢ်ကၠီၣ်တဲၣ်ဖဲန့ၣ် တၢ်လီၢ်တၢ်ကျဲကဲထီၣ်သးဖဲန့ၣ်, တၢ်ဒုးကဲထီၣ်သးဖဲန့ၣ် လၢမဟါတနံၤန့ၣ် ထံၣ်မုၢ်ဂီၤနီၤ, မဟါဃီ သရၣ်ဒဲနံၤအပာ်လီၤဝဲဒၣ်တၢ်ကစီၣ်, တၢ်တခါအံၤဒီး သီသံၣ်ဘှဲကဒီး လၢ สำนักข่าวชายขอบ ထံဆၢကီၢ်ဆၢ အတၢ်ကစီၣ်ပာ်ဖျါထီၣ်ဝဲ တဲဝဲဒၣ် လၢကၠီၣ်တဲၣ်ကျိာ်န့ၣ် ศึกชิงเมียวดียกใหม่ တၢ်လၢ ศึก န့ၣ် တၢ်ဒုး, ชิง န့ၣ် ဂုာ်န့ၣ်, เมียวดี ဒီး မြဝတီ ရၤမတံန့ၣ်, ยกใหม่ ဒ်သိးလၢပှၤထိန့ၣ် မၤကဒီးလၢအသီတရီဒီးယၤန့ၣ်, လဲၤသးယၤန့ၣ် ယတဲသ့ၣ်ညါပှဲၤန့ၣ်လီၤ ဒီပုၢ်ဝဲၢ်နီၤ, ကဖးလၢတၢ်ကစီၣ်ထံၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် သုးပာ်ဖှိၣ်လၢ PDF မ့ၢ်ဂ့ၤ ဒီးလၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်ခဲလၢာ်န့ၣ် အဝဲဖီၣ်လီၤအစုကတၢၢ်တဘျီနီၤ, အဒိၣ်ကတၢၢ်တဘျီ, ကၠီၣ်တဲၣ်ကိးဝဲဒၣ် ผนึกกำลังครั้งใหญ่နီၤ, အဝဲအိးထီၣ်ဝဲတၢ်ဒုးမဲာ်သၣ်နီကွံာ်ဝဲဒၣ်ပယီၤအသုးမုၢ်ဒိၣ်လၢကျဲးစၢးဟဲထီၣ်လၢကသ့ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် တဲဝဲဒၣ်နီၤ, ဒီးအဝဲဒၣ်ကရဲၣ်ကျဲၤသ့ဝဲဒၣ်ကျဲ 12 လၢမြဝတီန့ၣ်နီၤ, ဘၣ်ဃးလၢ တၢ်မတီၢ်တပၤန့ၣ် အဝဲဆှၢဝဲဒၣ်ကဘီယူၤ ဘၣ်ဃးလၢ ကိးဝဲယၣ် မ့ၢ်တကမၣ်ဘၣ် 130 အသၢနီၤ, တသၢဝး ယၣ်တသၢဝးဟဲခးလီၤဝဲဒၣ်တၢ်, တၢ်ဘၣ်ဒိဘၣ်ထံးဒီးကအိၣ်ဝဲဒၣ် ဒီးတၢ်ကျဲးစၢးဝဲအံၤန့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဟဲထီၣ်သ့ဝဲ မြဝတီမ့ၢ်န့ၢ်န့ၣ် တမ့ၢ်လၢကညီကီၢ်စဲၣ်လၢၤဘၣ်, တၢ်လၢမြဝတီတပၣ်လၢၤဘၣ်, တဲလိၤလိၤလီၤနီၤ. အဝဲဒၣ်ကဖီၣ်လီၤဝဲစုဒီးတရူး ပကတဲယၤလဲၣ် ဘီမုၢ်ဒိၣ်န့ၣ် ကိၢ်ညါ အိၣ်ဒံးဒီး NUG ပကကိးမးလၢ PDF နီၤ, ပကညီတၢ်ထူၣ်ဖျဲးသုးမုၢ်ဒိၣ်ဒီး အိၣ်ဒံးတဘျုးဖုဒံး KNDO မတၤဒုလဲၣ်, အဝဲသ့ၣ်ဖီၣ်လီၤစုဒီးတြီဆၢဝဲဒၣ်ဒူဒူ, တမ့ၢ်တၢ်အဘီၣ်ဘၣ်, အိၣ်တၢ်မဲာ်ညါနီၤ, နမ့ၢ်တဲလၢ ပှၤနီၤနီၤတဲလၢဒုးတၢ်လၢမနုၤဃိလဲၣ်, မ့ၢ်ဒုးန့ၢ်တၢ်မနုၤလဲၣ်, နထံၣ်လံဒီးအံၤနသ့ၣ်ညါလံဒီး, ဒုးန့ၢ်က့ၤထံကီၢ်ဒီးတၢ်သဘျ့, ထံကီၢ်ဒီးတၢ်သဘျ့မ့ၢ်တအိၣ်ဘၣ်, နကဆီထီၣ်တၢ်ပၢတၢ်ပြးန့ၣ် မ့ၢ်တၢ်လၢအကီဒိၣ်မးန့ၣ်လီၤ. ယတဲတဘျုးဘျီလံတၢ်တခါ ယတတဲအါလၢၤဘၣ်, ပှၤတနီၤနီၤလၢ ဝဲဒၣ် ပတဲမးလၢပအိၣ်တပၤလၢကစၢၢ်ခိၣ်ကျိကျါနၢ်ဝဲတပၢၢ်ဘၣ်, တသ့ၣ်ညါတၢ်အိၣ်သးလီၤတံၢ်လီၤဆဲးဘၣ်ဒီး တနၢ်ပၢၢ်ဝဲဒၣ်အသကွီၢ်လီၤတံၢ်လီၤဆဲးဘၣ်ဒီး တနီၤနီၤနၢ်ကၠိတဲကြီဝဲဒီးအိၣ်က့ၤ, နာ်က့တကမၣ်ဘၣ်, အမ့ၢ်ဝဲဒၣ်တၢ်ပဲာ်ထံနီၤဖး တဲသ့, ဆိကမိၣ်သ့, ဘၣ်ဆၣ်သနာ်က့ တၢ်မ့ၢ်တၢ်တီမ့ၢ်တၢ်မတၤဒုလဲၣ်န့ၣ် ကြၢးမးလၢ ပကညီကဒဲကဒဲ ကြၢးကၠီၣ်မဲာ်ကၠီၣ်နါဒီး ဃုသ့ၣ်ညါအီၤစ့ၢ်ကီးန့ၣ်လီၤ. တၢ်တခါအံၤန့ၣ် တၢ်ကစီၣ်တခါအံၤကွဲးလီၤကဒီးဝဲဒၣ် 16 သီ, ဒီးတၢ် ဒီပုၢ်ဝဲၢ် 16 သီတၢ်တနံၤညါအံၤလဲၣ်နီၤ. အဃိန့ၣ် တၢ်ကစီၣ်သန့လၢသုးတကပၤနီၤ, အဝဲဒၣ်သမံသမိးဝဲဒၣ် ကိးဝဲဒၣ်ဖးဒိၣ်စီၤတီနံ, ပသ့ၣ်ညါပဒိၣ်တီနံနီၤ, ပှၤကတိၤဆဲးတၢ် လၢ KNU တကပၤ, ဒီးဘၣ်ဃးလၢတၢ်အိၣ်သးခဲလၢာ်ခဲဆ့လၢအလိၤလိာ်သးဒီးဝ့ၢ်မဲဆီးတၢ်ဒုးသ့ၣ်တဖၣ်နီၤ, ဖဲလၢတၢ်လၢအဆၢကတီၢ်အံၤ ဘၣ်မတၤဒ်လဲၣ်လၢ ပယီၤသုးန့ၣ် ဘၣ်ဟဲထီၣ်ဂုာ်ဝဲဒၣ်မးမးန့ၣ်လဲၣ်, ဒီး ပတဲဒ်လဲၣ်နီၤ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်စ့ၢ်ကီးတတူၢ်စိဘၣ်, ဒီးကဘီယူၤသ့ၣ်တဖၣ်ဟဲတၢၤလီၤတၢ် အဝဲဒၣ်န့ၣ်မ့ၢ်ပဒိၣ်တဂၤကတိၤစဲးထီၣ်ဝဲ ကတိၤဒုးသ့ၣ်ညါဝဲမး, ဒီးတၢ်ကစီၣ်န့ၣ်သံကွၢ်ကဒီးအီၤဒ်အံၤ တဲဝဲဒၣ် KNU န့ၣ်မ့ၢ် အိၣ်ခိးနီၤ ได้ส่งทหารเข้าไปหรือไม่ မ့ၢ်ဆှၢဃီၤအသုးက့ဧါနီၤ, မ့မ့ၢ်လၢ ပဒိၣ်တီနံၤဃီန့ၣ် တဲဝဲဒၣ် ခဲခါအံၤန့ၣ် တၢ်လီၤတံၢ်လီၤဆဲးတအိၣ်ဒံးဘၣ်နီၤ တဲဝဲဒၣ်နီၤ, ဖဲလၢသးသ့ၣ်ညါတစဲးတမှဲးနီၤ ဘၣ်ဃးလၢကီၢ်ကရံးန့ၣ် မ့ၢ်ဝဲဒၣ် ကၠီၣ်တဲၣ်ကိးဝဲ ยุทธศาสตร์ နီၤ, တၢ်အရ့ဒိၣ်လၢပယီၤအဂီၢ် လၢကဟဲဃီၤဝဲဒၣ် ဆူမၠၣ်ဝတံၤတကပၤန့ၣ် အဃိသတးန့ၣ် အဝဲ ဘၣ်တၢ်တြီထံအတ့ၢ်အကျဲ, ပကတဲမးဒုး သ့ၣ်ညါတၢ်ခီတသဲဘၣ်, တလိၣ်စးလၢတၢ်ဒုးကဲထီၣ်တမီၢ်အံၤ ပယီၤဟဲထီၣ်တဖျိနီတဘျီ KNU တဆှၢဃီၤအသုးဘျီ ပယီၤဟဲထီၣ်ဝဲသ့နီၤ, တၢ်မ့ၢ်တၢ်ဒီး တၢ်ကစီၣ်ကန့ၣ် ပှၤခိၣ်ပှၤနၢ်န့ၣ် အဝဲဒၣ်တလိၣ်လၢကစံးဆၢတၢ်န့ၣ် ဘၣ်စံးဆၢဝဲဒၣ် လၢအိၣ်ဒီး အတဟၢတယၢ်ဒံးက့ ပကတဲလိၤလိၤနီၤ, အိၣ်ဒီးအတဟၢတယၢ်ဒံးက့, မ့ၢ်တဲဖြးတဲဖြးတဒူၣ်န့ၣ် အဝဲဒၣ်န့ၣ် အဂ့ၤနာ်က့ ဘၣ်ဆၣ်သနာ်က့ ဘှီဘၣ်က့ၤကီနီၤ, အဝဲမ့ၢ် ပကတဲမး မ့ၢ်ခိၣ်နၢ်တဂၤလၢအိၣ်ဒီး တၢ်ကူၣ်ဘၣ်ကူၣ်သ့နီၤ, ခိၣ်နၢ်ရူသဲးအိၣ်မူမူနီၢ်နီၢ်လီၤ. ဒီး တၢ်ဒုးန့ၣ် တဲဝဲဒၣ်ဖဲအဆိဖဲချ့ကဲထီၣ်ဝဲဖဲ တုၤဝဲလၢမုၢ်ဝါန့ၣ်ဒီး 15 သီ တုၤဝဲလၢတဂီၤညါ 4 နၣ်ရံၣ်န့ၣ်နီၤ, ပယီၤဟဲတ့ၢ်လီၤမ့ၢ်တ့ၢ်လီၤ တ့ၢ်လီၤမ့ၢ်တ့ၢ်လီၤကျိချံန့ၣ် တဲဝဲဒၣ်အိၣ်ဝဲဒၣ်လၢကီၢ်ဆၣ်န့ၣ် လၢကၠီၤဒိ ကၠဲးဒိဝဲဆိလီၤ, ကဘၣ်မ့ၢ်ကၠဲးဒိ တမ့ၢ်ကၠီၤဒိဘၣ်. တၢ်နၢ်ဟူလၢကၠဲးဒိန့ၣ် တၢ်လီၢ်ဝဲန့ၣ် ကီၢ်ကရံးကၠဲးဒိန့ၣ်ဒီးနီၤ, လၢတၢ်လီၢ်ဝဲန့ၣ် အဝဲ ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် ရဲၣ်လီၤဝဲအသး ဖီၣ်လီၤစုဒီးသုးပာ်ဖှိၣ်, အဝဲဒၣ်န့ၣ် ကၠီၤစုၤဝဲဒၣ် 42 ကံလိ, တနီၤနီၤတဲဝဲ 50 တနီၤတဲဝဲ 60, တဘၣ်နီတမံၤဘၣ်. တၢ်ကစီၣ်ကွဲးဝဲဒ်န့ၣ်ဒီးပတဲဒ်န့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ဒီးဝဲဒၣ်ပှၤလၢအထီဒါဝဲဒၣ် တၢ်မတီၤန့ၣ် သ့န့ၢ်ဝဲဒၣ်တၢ်လီၢ်တၢ်ကျဲလၢသုး ပယီၤသုးတၢ်, ဒီးန့ၢ်ဘၣ်ဒီးဝဲတၢ်စုကဝဲၤသ့ၣ်တဖၣ်တနီၤ တဲဝဲဒၣ်နီၤ, ဒီးဖဲမုၢ်ဃ့ၢ်လီၤ 3 နၣ်ရံၣ် တဲမးတနံၤညါအံၤဒီးနီၤ, အဝဲဒၣ်ပယီၤအသုးသူၣ်ကဒီးဝဲဒၣ် drone ချ့သဒံလီၤ. ဖဲ 3 နၣ်ရံၣ်တနံၤညါအံၤလီၤ ပယီၤသုးန့ၣ်သူဝဲဒၣ် ကဘီယူၤမ့ၢ် drone မ့ၢ်ဂ့ၤ ဒီးကဘီယူၤ ယၣ်တၢသၢဝးန့ၣ် ဟဲတ့ၢ်လီၤကဒီးဝဲတၢ်လီၢ်ဖဲကၠဲးဒိန့ၣ် ကီၢ်ကရံးန့ၣ်, အဝဲန့ၣ် ဒုးကဲထီၣ်ဝဲတၢ်ဟးဂူာ်ဟးဂီၤလၢဖၠါတဖျၢၣ်ဒီး သီခါန့ၣ်ဘၣ်ဒိဝဲ ဒီးသီခါန့ၣ်သံဝဲဒၣ် တနီၤ နာ်က့အနီၣ်ဂံၢ်တကွဲးဝဲဘၣ်နီၤ. ဒီးတၢ်ကစီၣ်ပာ်ဖျါထီၣ်ကဒီးစ့ၢ်ကီးဝဲဒၣ်ဒ်အံၤ တဲဝဲဒၣ် ခါခါအံၤန့ၣ် ခံကပၤလၢာ်န့ၣ် ဘၣ်သဂၢၢ်လိာ်သးထီဘိတဘိယူၢ်ဃီ ခီဖျိတၢ်ဖ့ၣ်ဆၢမ့ၢ်အိၣ် รบกันอย่างต่อเนื่อง ပတဲမးယၤန့ၣ်မ့ၢ်နီၤ. အဃိန့ၣ် ဘၣ်ဃးလၢသုး ထံဖိကီၢ်ဖိအသုးလၢအမ့ၢ် NUG အခၢၣ်စး PDF န့ၣ် အဝဲဒၣ်အိၣ်ဒီးတၢ်ပညိၣ်ကွၢ်စိလၢ ကသ့ဝဲဒၣ်ကိးဝဲဒၣ်ဘီကီ, တၢ်လၢဘီကီန့ၣ် သုးအတၢ်လီၢ်တၢ်ကျဲဒီး ကသ့ဝဲဒၣ်တၢ်လီၢ် 12 တခါန့ၣ် အနီၣ်ဂံၢ် 12 န့ၣ် သနာ်က့န့ၣ် အကဘၣ်ဖီၣ်လီၤစု မၤဝဲထဲအဝဲသ့ၣ်မၤဝဲတသ့ဘၣ်. ကညီတၢ်ထူၣ်ဖျဲးသုးမုၢ်ဒိၣ်ကဘၣ်ပာ် ဘီၣ်သိၣ်ဝါကဘၣ်ပာ် ခ့ယုၢ်ဖးကဘၣ်ပာ် ဒီး ခီဘျၣ်ကဘၣ်ပာ် စ့မးန့ၣ် ကဲထီၣ်သးသ့ တၢ်ကစီၣ်န့ၣ်ကွဲးဖျါယိၤတၢ်ကစီၣ်တဲဝဲအီၤ ဂိၤမီၢ်တကိးပုၢ်ဝဲၢ်သ့ၣ် မ့ၢ်ယတဲကြီဘၣ်နီၤ ယဖးလၢယိၤတၢ်ကစီၣ်ကွဲးဝဲဒၣ်လၢအဝဲဒၣ်အိၣ်ဒီးတၢ်ပညိၣ်လၢကလဲၤဟံးန့ၢ်ဝဲတၢ်လီၢ် ยุทธการที่ 12 ของพม่าให้ได้ အခီပညီတၢ်လီၢ် 10 တၢ်ပနီၣ် ကတဲမးတၢ်ပညိၣ် 12 အနီၣ်ဂံၢ် 12 ဘၣ်မတၤဒ်လဲၣ် ဒ်သိးကဖျး တဲဝဲဒၣ်ပယီၤသုးအကျဲသ့ၣ်တဖၣ်လၢ အကျဲသုတဖျိလၢၤလၢမၠဲၣ်ဝတံၤနီတဘျီလၢၤတဂ့ၤန့ၣ်လီၤ. မၠဲၣ်ဝတံၤနီတဘျီလၢၤတဂ့ၤ. အဝဲဒၣ်န့ၣ် တမ့ၢ်တဘိဘၣ် တၢ်ဝဲ မ့မ့ၢ်ဒ်န့ၣ်ဒုး ကျဲဒုးကဘၣ်တဘျုးကွဲးကဒါယၢၢ်. အဃိသတးန့ၣ် ပတဲဒ်လဲၣ်နီၤ တၢ်ဒုးန့ၣ်ကဲထီၣ်ဝဲအသး နီၢ်ကီၢ်ကၢ်န့ၣ် မ့ၢ်အီၤလဲၣ်န့ၣ် မ့ၢ်အိးထီၣ်န့ၢ်ဝဲဒၣ် ဟီၣ်ခိၣ်ဟူးပှၤလဲၤမၤစၢၤအီၤကျဲဒီး မ့ၢ်ပတုာ်ဝဲတၢ်ဒုး မ့ၢ်တလဲၤကွံာ်လီၤဝဲကျိဘၣ်န့ၣ် မ့ၢ်တလဲၤခးလီၤဝဲပှၤသဝီဖိဘၣ် မ့ၢ်တလဲၤခးလီၤဝဲဒၣ်လၢဖၠါလၢကၠိဘၣ်န့ၣ် ဒီးလၢပှၤဂဲၤထံလီၢ်ပှၤလိာ်ကွဲအတၢ်လီၤလီၢ်ဘၣ်န့ၣ် အဝဲဒၣ်တလိၣ်ယံၣ်ဘၣ်. ယဆိကမိၣ်သးလၢ ပှၤထီဒါအီၤသ့ၣ်တဖၣ် ကအိၣ်ဘှံးအိၣ်ဘၣ်တစိၢ်တလီၢ်ယံၣ်လီၤ ဖဲတၢ်မၤဘူၣ်မၤဘါဒီး ဖဲတၢ်ချုးခံနီၤသးလၢ ဘၣ်ထုးထီၣ်က့ၤပှၤကၠိၣ်လၢတၢ်ဖီလာ်သ့ၣ်တဖၣ် ဒီးပှၤလၢတသံဘၣ်န့ၣ်အိၣ်ဒံး. အဃိသတးန့ၣ် အဝဲတဟ့ၣ်ဝဲခွဲးဘၣ်မဲာ်ညါန့ၣ် အဝဲမၢဝဲဒၣ်ပှၤကဘီယူၤန့ၣ် လဲၤခးတ့ၢ်လီၤပာ်တၢ်တၢ်တၢ် တၢ်မၤသးဒ်အံၤဂၤနီၤ. အဃိသတးန့ၣ် လၢကီၢ်ကၠီၣ်တဲၣ် ပှၤတတူၢ်လိာ်အီၤဘၣ်. ပဒိၣ်မ့ၢ်တူၢ်လိာ်နၤ ယထံဖိကီၢ်ဖိတတူၢ်လိာ်အီၤ, ဒီး ပခိၣ်ပနၢ်လၢ KNU စ့ၢ်ကီး ပာ်ဖျါထီၣ်တၢ်ထံၣ်လၢတကြၢးဝဲဘၣ်ဝဲလၢ ကဘၣ်ဟဲထံၣ်လိာ်သးဒီး အံၤဘြၤဟံၣ်လၢ ကီၢ်ကၠီၣ်တဲၣ်ပူၤဘၣ်. အဝဲဒၣ်န့ၣ် တၢ်ကစီၣ်တခါအံၤ လီၤဆီဒီးမုၢ်ကီၢ်တခါနီၤ ယကတဲမးပှဲၤန့ၣ် ဒီပုၢ်ဝဲၢ်မ့ၢ်နၢ်ပၢၢ်သ့ၣ်ညါအါနီၢ်ယၤဒီး comment ဆီန့ၢ်ယၤ စုမုၢ်ကျၢၢ် share န့ၢ်ယၤ like န့ၢ်ယၤ ဒီးစံးဘျုးသုတလၢတကၠီဘၣ် ဖးယံာ်ဖးယီၤလံနီၤ. ပကတဲမးလၢကညီဖိတဂၤခၢၣ်စး ပအဲၣ်ဒိးပာ်ဖျါထီၣ်တၢ်မ့ၢ်တၢ်တီ တၢ်မ့ၢ်တၢ်သ့ၣ်တဖၣ် ယဲဒၣ်မ့မ့ၢ်လၢ ကီၢ်ကၠီၣ်တဲၣ်တကပၤ ယကျဲးစၢးပာ်ဖျါထီၣ်ဒူဒူ တၢ်မ့ၢ်တၢ်တီလၢအကဲထီၣ်ဝဲသး ဘၣ်ဆၣ်လၢ အဝဲပကညီကီၢ်တကပၤ ပဘၣ်ကွၢ်ဒံး ဘၣ်မတၤဒ်လဲၣ် တၢ်ကပုာ်လုးဖိအိၣ်ဒံး တၢ်လီၤတံၢ်လီၤဆဲးတအိၣ်ဒံးဘၣ်. အဃိသတးန့ၣ် ပကတဲလီၤတံၢ်လီၤဆဲးဒူဒူဒ်သိးလၢ ကီၢ်ကၠီၣ်တဲၣ်ပူၤ တၢ်ဂ့ၢ်တၢ်ကျိၤတၢ်ကစီၣ်ပတဲတသ့ဘၣ်. ဘၣ်မတၤဒ်လဲၣ် ပဘၣ်အီၣ်အူသူၣ်ကတိၤဆိကမိၣ် အီၣ်ဖုးကမၣ်ဖုးကတိၤဖုးကမၣ်ဖုး ပှၤသးပှၢ်တၢ်ကတိၤ အန့ၣ်ပဘၣ်နၢ်ပၢၢ်လၢ ဒီးပဘၣ်သ့ၣ်ညါလၢ ပခိၣ်ပနၢ်သ့ၣ်တဖၣ်ကျဲးစၢးဝဲဒၣ်လၢအဂ့ၤကတၢၢ်လံ သနာ်က့ တၢ်ဘၣ်ဂီၢ်ဘၣ်ဒွးမ့ၢ်အိၣ်မးန့ၣ် တၢ်ဆီထီၣ်ဝဲဒၣ် တၢ်ပၢတၢ်ပြးလီၤတံၢ်လီၤဆဲးမ့ၢ်အိၣ်မးန့ၣ် အဝဲဒၣ်န့ၣ် တၢ်ဂၢၢ်တၢ်ကျၢၤကပိာ်ထွဲထီၣ်ခံလီၤ. ပှဲၤဒီးတၢ်ယူးယီၣ်ပာ်ကဲအါ